စံးဘျုးက့ၤကစၢ်ယွၤလၢအဆှၢပှၤလၢနံၣ်အိၣ်လါအိၣ်သ့ၣ်တဖၣ်လီၤ. ပလဲၤခီဖျိဘၣ် တနံၤဘၣ်တနံၤ တလါဘၣ်တလါ, ဒီးဆၢကတီၢ်နၣ်ရံၣ်အံၤန့ၣ် ပတုၤဃီၤလၢ 2024 နံၣ်အံၤလံန့ၣ်လီၤ. ဒီးလီၤလီၤဆီဆီ လၢ 2024 နံၣ်အပူၤအံၤန့ၣ် ပကချုးန့ၢ်ဘၣ်ကဒီးဖုသၣ်မံယုၢ်အမုၢ်နံၤ လၢပကမၤလၤကပီၤဆၢက့ၤဘၣ် ပပှၤကညီဘျၢထံ အဆိကတၢၢ်တဂၤ လၢအဟဲစိာ်န့ၢ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ်လီၤ. ဒီးပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် လၢပကမၤအီၤ လၢတနွံအတီၢ်ပူၤ လၢတၢ်ဘူၣ်သကိးဘါသကိး တၢ်သူၣ်ဝံၣ်သးဆၢ တၢ်ဟ့ၣ်ဂံၢ်ဘါ တၢ်မၤလိသကိး လံာ်စီဆှံသ့ၣ်တဖၣ်ကအိၣ်ဝဲအါမးအံၤန့ၣ်လီၤ. ဒီးပမၤတၢ်ရဲၣ်တၢ်ကျဲၤဝဲအံၤန့ၣ် ပအိၣ်ဒီးခီပညီ ပအိၣ်ဒီးအလုၢ်အပှ့ၤ လၢပအိၣ်ဒီးတၢ်တိာ်ဖးဒိၣ်တမံၤလၢအမ့ၢ်ဝဲ ဒ်သိးဖိလံၤစၢၤသွဲၣ်သ့ၣ်တဖၣ် ကသ့ၣ်ညါက့ၤဖုသၣ်မံယုၢ်အတၢ်အိၣ်မူ, ဖုသၣ်မံယုၢ်အတၢ်ဖံးတၢ်မၤ, ဖုသၣ်မံယုၢ်အတၢ်အဲၣ်တၢ်သးခုကစီၣ်သ့ၣ်တဖၣ်, ဒီးဒ်န့ၣ်အသိး ဒ်သိးပဝဲလၢဖိလံၤစၢၤသွဲၣ်သ့ၣ်တဖၣ် အတၢ်အိၣ်မူပူၤ ဖုသၣ်မံယုၢ်အသးသ့ၣ်တဖၣ် ကဒိၣ်ဘၢပှၤ, ဒီးပဝဲသ့ၣ်တဖၣ်စ့ၢ်ကီး ပကဲထီၣ်ပှၤလၢ အအဲၣ်တၢ်သးခုကစီၣ် ဒီးဟ့ၣ်လီၤသးလၢတၢ်သးခုကစီၣ်လၢကျဲလၢပမၤအီၤသ့သ့ၣ်တဖၣ်အဂီၢ်အံၤန့ၣ်လီၤ. အဃိဒ်န့ၣ်ဒီး တနံၤအံၤ ပဝဲပှၤကညီဘျၢထံခဝ့ၡၢၣ် ပတၢ်တိာ်ထူမ့ၢ်ဝဲဒၣ် ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိအ mission အံၤန့ၣ်လီၤ. အဃိဒ်န့ၣ်ဒီး အဝဲအံၤမ့ၢ်ပမူပဒါလၢပဘၣ်ဖံးဘၣ်မၤအီၤအဃိဒီး တနံၤညါအံၤ ဖုသၣ်မံယုၢ် အဝဲအိၣ်မူတ့ၢ်ဝဲ ဒီးကျဲးစၢးတ့ၢ်ဝဲ ဒီးဖှံလီၤတ့ၢ်ဝဲ ဘျၢထံခရံာ်ဖိအ mission အတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပဝဲလၢမ့ၢ်ဖိလံၤစၢၤသွဲၣ်သ့ၣ်တဖၣ် ပကဘၣ်ကျဲးစၢးဟံးထီၣ်ဖီၣ်ထီၣ် ဒီးမၤလၢပှဲၤအီၤအံၤန့ၣ်လီၤ. အဃိဒ်န့ၣ်ဒီး ပဆၢဂ့ၤဆၢဝါဘၣ်က့ၤ ပှၤကညီဘျၢထံခဝ့ၡၢၣ်အဖိလံၤကိးဂၤ လၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ ဒီးလၢထံဂၤကီၢ်ဂၤဒၣ်လဲာ်အံၤန့ၣ်လီၤ. ဒီးဒ်ပမၤန့ၢ်တ့ၢ် တၢ်ဆိၣ်ဂ့ၤခီဖျိလၢဖုသၣ်မံယုၢ်အသိးအံၤန့ၣ် တနံၤညါအံၤလၢဖုသၣ်မံယုၢ်အမုၢ်နံၤအကတီၢ် ပကသ့ၣ်နီၣ်ထီၣ်က့ၤဖုသၣ်မံယုၢ် အတၢ်အိၣ်မူအတၢ်ဟ့ၣ်လီၤသး ဒီးလၢပသူၣ်ကံၢ်သးလဲပူၤ ပကဒုးမူဒုးဂဲၤက့ၤ ဖုသၣ်မံယုၢ်အတၢ်အိၣ်မူ ဖုသၣ်မံယုၢ်အသးသ့ၣ်တဖၣ် ဒီးပကမၤသကိးတၢ်သးခုကစီၣ်အဂ့ၤကတၢၢ်အံၤန့ၣ်တက့ၢ်. ဖုသၣ်မံယုၢ်အမုၢ်နံၤတဘျီညါအံၤ ကဟဲစိာ်န့ၢ်သုဝဲကိးဂၤ လၢတၢ်ဆိၣ်ဂ့ၤဆိၣ်ဝါ ဒီးလၢတၢ်အီၣ်ကုၢ်အီပှဲၤ ဒီးလၢတၢ်ဒိးတုာ်ခိၣ်ပှဲၤလၢသူၣ်ဂ့ၢ်သးကျိၤ ဒီးလၢတၢ်ဒိးတုာ်ခိၣ်ပှဲၤလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအံၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဂၤ ဖဲသုအိၣ်သုဆိးသုလဲၤသုက့ၤ သုဖံးသုမၤတၢ်တမံၤလၢ်လၢ်အပူၤအံၤန့ၣ်တက့ၢ်. တၢ်ဘျုး အဆိ မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အိၣ်ဒီးပှၤကညီဘျၢထံခဝ့ၡၢၣ်ဖိလံၤကိးဒံနီၢ်ဂၤဒဲးထီဘိတက့ၢ်န့ၣ် မ့ၢ်ယတၢ်ဆၢဂ့ၤထုကဖၣ်န့ၣ်လီၤ. ပစံးဘျုးဘၣ်ကစၢ်ယွၤလၢ ပဒိးန့ၢ်ဘၣ်ကဒီးဖုသၣ်ဖၠူၣ်မုၢ်နံၤအသီကဒီးတဝီန့ၣ်လီၤ. ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်, ပဝဲပှၤကညီဘျၢထံခဝ့ၡၢၣ်တၢ်အိၣ်ဖှိၣ်သ့ၣ်တဖၣ် ကိးနံၤဒဲး ပအိၣ်ဒီးတၢ်စံးဘျုးက့ၤကစၢ်ယွၤ, ပအိၣ်ဒီးတၢ်မၤလၤကပီၤက့ၤပဖုသၣ်ဖၠူၣ် ဖဲဖုသၣ်ဖၠူၣ်အမုၢ်နံၤအဆၢကတီၢ်ဒီး ပဟ့ၣ်လီၤသကိးတၢ်မၤဘူၣ်သ့ၣ်တဖၣ်ဆူပှၤကညီဘျၢထံခဝ့ၡၢၣ် လၢတၢ်သးခုကစီၣ်အတၢ်မၤအဂီၢ်န့ၣ်လီၤ. တနံၤညါအံၤစ့ၢ်ကီးန့ၣ် ပထံပကီၢ်ပအိၣ်ဒီးတၢ်ကီတၢ်ခဲသ့ၣ်တဖၣ် လၢကျဲအကဘါကပၤလီၤ. ဘၣ်ဆၣ်သနာ်က့ ပမုၢ်လၢ်ဒီးပနာ်လၢပဝဲပှၤကညီဘျၢထံခဝ့ၡၢၣ်တၢ်အိၣ်ဖှိၣ်သ့ၣ်တဖၣ် ဖဲပအိၣ်တပူၤလၢ်လၢ်န့ၣ် ပကမၤလၤကပီၤသကိးပဖုသၣ်ဖၠူၣ်, ပကစံးထီၣ်ပတြၢၤသကိးကစၢ်ယွၤ ခီဖျိပဒိးန့ၢ်ဘၣ်ဖုလုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. တနံၤညါအံၤ ဒ်ကိးနံၤဒဲးအသိး ပဆှၢလီၤစ့ၢ်ကီးခၢၣ်စးအဂၤ 350 ဆူတၢ်အိၣ်ဖှိၣ်သ့ၣ်တဖၣ် လၢတၢ်ရ့လိာ်မုာ်လိာ်သး လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးအဂီၢ်စ့ၢ်ကီးန့ၣ်လီၤ. ပဝဲပှၤကညီကလုာ်အံၤပအိၣ်ဒီး ဖုလုၢ်ဒိၣ်ပှ့ၤဒိၣ်လၢအမ့ၢ်ဖုသၣ်ဖၠူၣ်အဝဲအံၤ, အဝဲဒိးဘျၢထံဖဲအသးအိၣ် 50, ဖဲ 1828 နံၣ် လါမ့ၤ 16 သီန့ၣ်လီၤ. လၢတၢ်န့ၣ်အဃိသတးဒီး မ့ၢ်တုၤ 2028 န့ၣ် ပသ့ၣ်ညါလၢပဖုသၣ်ဖၠူၣ်ဒိးဘျၢထံကပှဲၤထီၣ်အနံၣ် 200 န့ၣ်လီၤ. လၢတၢ်န့ၣ်အဃိသတးဒီး ပစံးသ့လၢပဝဲပှၤကညီတကလုာ်အံၤ ပတၢ်တူၢ်လိာ်က့ၤခရံာ်န့ၣ် ကပှဲၤထီၣ်အနံၣ် 200 လီၤ. အလီၢ်ဝဲဒၣ်လၢပဝဲဖုအဖိအလံၤကိးဒံနီၢ်ဂၤဒဲး ပကပာ်သူၣ်ပာ်သးသကိး ဒီးမၤလၤကပီၤသကိးကစၢ်ယွၤန့ၣ်လီၤ. ခီဖျိလၢဖုသၣ်ဖၠူၣ်အဃိသတးဒီး ပဝဲပှၤကညီတကလုာ်အံၤ ပမံၤအိၣ်ဖျါဒ်အမ့ၢ်ပှၤတကလုာ်လၢအမၤယွၤအတၢ်န့ၣ်လီၤ. အဃိသတးဒီးအလီၢ်အိၣ်လၢပကစိာ်မူဖုအတၢ်ဆိၣ်ဂ့ၤအဝဲအံၤ ဒီးပကထဲးဂံၢ်ထဲးဘါသကိးလၢတၢ်သးခုကစီၣ်အတၢ်မၤအဂီၢ်စ့ၢ်ကီးန့ၣ်လီၤ. ပအဲၣ်ဒိးဒုးသ့ၣ်ညါဘၣ် ဖုအဖိအလံၤကိးဒံနီၢ်ဂၤဒဲး လၢ 2028 န့ၣ် ကမ့ၢ်အနံၣ် 200 အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ် ပကပာ်သူၣ်ပာ်သး ပကပာ်လုၢ်ပာ်ပှ့ၤ ဒီးပကထဲးဂံၢ်ထဲးဘါသကိး လၢဖုသးဖၠူအနံၣ် 200 အဝဲၢ်န့ၣ်လီၤ. ပကဂဲၤလိာ်သကိး လၢတၢ်အိၣ်မူလၢနီၢ်ခိလၢနီၢ်သး ဖဲပအိၣ်တပူၤလၢ်လၢ်, ပကသုးထီထီၣ်သကိးပတၢ်အိၣ်မူ, ဒီးမ့ၢ်တုၤ 2028 လၢအမ့ၢ်ဖုသးဖၠူအနံၣ် 200 န့ၣ် ပပှၤကညီတကလုာ်အံၤ ပတၢ်အိၣ်မူလၢနီၢ်ခိ ဒီးလၢနီၢ်သးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် ပကထီထီၣ်သကိး လၢတၢ်အိၣ်မူအပတီၢ်ကဒီးတပတီၢ်န့ၣ် အဝဲအံၤန့ၣ်မ့ၢ်ဒၣ် တၢ်ဒုးသ့ၣ်ညါဒီးတၢ်ဟ့ၣ်ဂံၢ်ဘါစ့ၢ်ကီး ဖုသးဖၠူအဖိအလံၤကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ကိးနံၤဒဲး ပဝဲပှၤကညီဘျၢထံကဝ့ၡၢၣ်တၢ်အိၣ်ဖှိၣ်သ့ၣ်တဖၣ် ဟ့ၣ်လီၤဖုသးဖၠူမုၢ်နံၤအတၢ်မၤဘူၣ်သ့ၣ်တဖၣ်လၢ ပကသူအီၤလၢတၢ်သးခုကစီၣ်အတၢ်မၤအဂီၢ်အသိးဒီး ပစံးဘျုးဘၣ်က့ၤတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဒီးတဘျီဃီ တနံၤညါအံၤစ့ၢ်ကီး ပမုၢ်လၢ်လၢ ပှၤကညီဘျၢထံကဝ့ၡၢၣ်တၢ်အိၣ်ဖှိၣ်သ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, လၢအရၤလီၤအသးလၢဟီၣ်ခိၣ်ဒီဘ့ၣ်ညါမ့ၢ်ဂ့ၤ, ကသ့ၣ်နီၣ်ဒီးမၤသကိး တၢ်သးခုကစီၣ်အတၢ်ဖံးတၢ်မၤ ခီဖျိဖုသးဖၠူမုၢ်နံၤအတၢ်မၤဘူၣ်စ့ၢ်ကီးလီၤ. ပမုၢ်လၢ်လၢ ပကမၤလၤကပီၤဘၣ်ဖု အါယၤပာ်ယၤ ဒိၣ်ဒိၣ်မုၢ်မုၢ် တကးဒံးဘၣ် 2028 နံၣ်အဝဲအံၤန့ၣ် ကမ့ၢ်နံၣ်သးခုလၢပဝဲပှၤကညီဒီတကလုာ်အဂီၢ် လၢပရၤလီၤပသးလၢဟီၣ်ခိၣ်ဒီဖျၢၣ်ညါ ပကမူမၤလၤကပီၤသကိးကစၢ်ယွၤ လၢတၢ်သဂၢၢ်ဖုသးဖၠူအနံၣ် 200 တဘျီညါအံၤန့ၣ် အဝဲအံၤစ့ၢ်ကီးန့ၣ်မ့ၢ်ပတၢ်မုၢ်လၢ်လီၤ. လၢတၢ်န့ၣ်အဃိသတးဒီး ပဝဲဖုအဖိအလံၤကိးဒ်နီၢ်ဂၤဒဲး လၢဖုသးဖၠူအမုၢ်နံၤအဝဲအံၤန့ၣ် မ်သုကဘၣ်အမုာ်ကိးဒ်နီၢ်ဂၤဒဲး, မ်သုကချုးန့ၢ် ဖုအတၢ်ဆိၣ်ဂ့ၤထူထူတီၤတီၤ အဒိၣ်အါ ပကမူလီၣ်ဖျါထီၣ်က့ၤကစၢ်ယွၤအလၤကပီၤဒ်ပဖုမူတ့ၢ်အဂ့ၤကတၢၢ်အသိးန့ၣ် မ့ၢ်ယတၢ်ဆၢဂ့ၤထုကဖၣ်လၢပဝဲပှၤကညီဘျၢထံကဝ့ၡၢၣ်ဖိလံၤကိးဒ်နီၢ်ဂၤဒဲးအဂီၢ်န့ၣ်လီၤ. နံၣ်လၢအဂ့ၤလီၤ. တနွံအံၤ ပဝဲပှၤကညီဘျၢထံ ခွ့ၡၢၣ်ပာ်ပနီၣ်ဝဲဒ်အမ့ၢ် ဖုသးပၠူၣ်မုၢ်နံၤအသိး, မ့ၢ်တၢ်မၤလၤကပီၤဆၢက့ၤ ဖုသးပၠူၣ်ဒ်အမ့ၢ် ပဝဲပှၤကညီဒီကလုာ်တၤသၣ်ဆိ လၢအတူၢ်လိာ်ကစၢ်သးဘိယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးဟ့ၣ်ခီဟ့ၣ်နီၤဝဲဆူပဝဲဒ်ပမ့ၢ်ပှၤကညီကလုာ် ဒီးဒုးထံၣ်က့ၤပှၤတၢ်ကပီၤအဃိန့ၣ်လီၤ. တနံၤအံၤတၢ်ဂ့ၢ်မိၢ်ပှၢ်တခီစံးဘၣ်ပှၤ, ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission, ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission, မ့ၢ်တၢ်ဂ့ၢ်လၢအဒုးသ့ၣ်နီၣ်ထီၣ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒ်သိးဒီးပကကွၢ်လိအိၣ်မူပိာ်ထွဲဒ်ဖုသးပၠူၣ်အတၢ်အိၣ်မူ, ဒ်ပှၤအသီလၢခရံာ်ပူၤတဂၤအသိးန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်တဖၣ်အသိး, ပအိၣ်ဒီးတၢ်မၤလၢဘၣ်တၢ်မၢလီၤပှၤ လၢပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်လီၤ. လံာ်မၤကူးအဆၢဒိၣ် 16 အဆၢဖိ 15 စံးဝဲဒၣ်, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. တၢ်အံၤမ့ၢ်ဒၣ် mission လၢခရံာ်လၢအမ့ၢ်ပကစၢ်သးဘိတဂၤ အတၢ်မၢလီၤပှၤ, ဒ်သိးဒီးပကမၤသကိးတၢ်ဒီးအီၤလၢယွၤအဘီအမုၢ်အပူၤန့ၣ်လီၤ. ကစၢ်ယွၤအိၣ်ဝဲဒၣ်ဒီးအ mission လၢတကတီၢ်ဘၣ်တကတီၢ်, ဒ်န့ၣ်အသိးလၢအ mission အပူၤစ့ၢ်ကီး တမၤဝဲဒၣ်ထဲတဂၤဘၣ်. မ့ၢ်တခီဃုထၢထီၣ်ဝဲဒၣ်ခိၣ်နၢ်တဖၣ်, ပှၤကလုာ်တဖၣ်လၢကမၤသကိးတၢ်ဒီးအီၤလၢအတၢ်မၤအပူၤန့ၣ်လီၤ. ဒ်န့ၣ်အသိးလၢအတၢ်ဃုထၢအပူၤစ့ၢ်ကီးန့ၣ် ဟ့ၣ်စိဟ့ၣ်ကမီၤဝဲဒၣ် လၢအတၢ်မၤအပူၤ, မၤတၢ်အဆၢဒိၣ် 1 အဆၢဖိ 8 စံးဝဲဒၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်ဘၣ်တၢ်စိအကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ပၢၢ်လၢဟီၣ်ခိၣ်အကတၢၢ်လီၤ. မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤခရံာ်တဖၣ်, ယွၤဃုထၢပှၤ, ဒ်ယွၤဃုထၢဖုသးပၠူၣ်လၢအ mission တၢ်မၤအဂီၢ်အသိး, ကစၢ်ယွၤဃုထၢပှၤ ပာ်လီၤပှၤ, ဒ်န့ၣ်အသိးယွၤဃုထၢပဝဲပှၤကညီတကလုာ်, ခီဖျိလၢပဖုသးပၠူၣ်, ဒ်တၢ်တၤသၣ်ဆိလၢအ mission အတၢ်မၤအပူၤန့ၣ်လီၤ. လံာ်မၤတၢ်အဆၢဒိၣ် 13 အဆၢဖိ 47 စံးဝဲဒၣ်, အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ် ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ်ပၢၢ်လၢဟီၣ်ခိၣ်အကတၢၢ်လီၤ. ယွၤဃုထၢပှၤ ဒ်သိးပကကဲထီၣ်တၢ်ကပီၤလၢကဆှၢက့ၤပှၤကိးဂၤဆူယွၤအအိၣ်န့ၣ်လီၤ. ယွၤအတၢ်တိာ်အံၤ ပဖုသးပၠူၣ်နၢ်ပၢၢ်ဝဲ လၢလၢပှဲၤပှဲၤလၢအတၢ်အိၣ်မူ, ဒီးတူၢ်လိာ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်လီၤ. အိၣ်မူကဲထီၣ်ဝဲဒၣ်တၢ်ကပီၤလၢအဂ့ၤ, ဒီးဆှၢပှၤအါမးဆူတၢ်သ့ၣ်ညါယွၤအမ့ၢ်အတီ, လၢအဝဲဒၣ်အတၢ်ဖံးတၢ်မၤအပူၤလီၤ. တကးဒံးဘၣ် တၢ်မၤဘျၢထံခရံာ်ဖိအမ့ၢ်စၢၣ် လၢအမ့ၢ်တၢ်တဲပှၤဂၤလၢခရံာ်အဂ့ၢ်, ကွဲဃီပှၤဂၤဆူခရံာ်အအိၣ်အံၤ တလီၤတူာ်လီၤကာ်လၢအတၢ်အိၣ်မူအတၢ်မၤအပူၤဘၣ်. ဟံးဃာ်ဝဲဂၢၢ်ဂၢၢ်ကျၢၤကျၢၤ ဒ်အမူအဒါလၢဘၣ်မၤလၢပှဲၤဝဲသပှၢ်ကတၢၢ်အသိးန့ၣ်လီၤ. လၢတၢ်အံၤအဃိအလီၢ်အိၣ်ဝဲဒၣ်သပှၢ်ကတၢၢ်လၢပကကွၢ်လိ ဖုသၣ်ဖၠူၣ်အတၢ်ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိအမ့ၢ်စၢၣ် လၢအမ့ၢ်တၢ်တဲပှၤဂၤလၢခရံာ်အဂ့ၢ်, ဒီးစိာ်တၢ်သးခုကစီၣ်လၢပတၢ်အိၣ်မူအပူၤ ဒ်ခရံာ်ဖိအဂ့ၤတဂၤအသိး မ့ၢ်ပမူပဒါလၢပဟးဆှဲးအီၤတသ့ဘၣ်စ့ၢ်ကီးန့ၣ်လီၤ. ဒ်ယွၤဃုထၢဝဲဒၣ်ဖုသၣ်ဖၠူၣ်အသိး, ယွၤဃုထၢပဝဲပှၤစူၢ်က့ၤနာ်က့ၤတၢ်တဖၣ်လၢအတၢ်မၢလီၤဖးဒိၣ်အံၤအပူၤစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 18 တုၤလၢ 20 စံးဝဲဒၣ်, ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်အစိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. တၢ်မၢလီၤဖးဒိၣ်အံၤ မ့ၢ်တၢ်မၤလၢဘျၢထံခရံာ်ဖိအမ့ၢ်စၢၣ်, ဒ်န့ၣ်အသိးဖုသၣ်ဖၠူၣ်ဟံးဃာ်ဂၢၢ်ကျၢၤဝဲဒၣ် တၢ်မၤဘျၢထံခရံာ်ဖိအမ့ၢ်စၢၣ်လၢအတၢ်အိၣ်မူ ဒ်ခရံာ်ဖိနီၢ်နီၢ်တဂၤအသိး, အဝဲဟံးဃာ်ဂၢၢ်ကျၢၤဝဲဒၣ်, ဒီးပကမၤလိသကိးဒ်လာ်အသိးလၢအဝဲဒၣ်အတၢ်ဟံးဃာ်ဂၢၢ်ကျၢၤအပူၤအံၤန့ၣ်လီၤ. တၢ်မၢလီၤဖးဒိၣ်အံၤန့ၣ် တၢ်မၤဘျၢထံခရံာ်ဖိအမ့ၢ်စၢၣ်အံၤ ပထံၣ်ဘၣ်တၢ်ကတိၤအကါဒိၣ်အိၣ်ဝဲဒၣ်လွံၢ်ဖျၢၣ် လၢအမ့ၢ်ဝဲဒၣ်လဲၤ, ဒုးကဲထီၣ်ပျဲၢ်ဘီၣ်, ဘျၢအီၤလၢပၢ် ဒီးဖိခွါဒီးသးစီဆှံ, ဒီးသိၣ်လိသီလိအီၤန့ၣ်လီၤ. အဃိသတးဒီးတၢ်ဂ့ၢ်တၢတဘီလၢပကမၤလိသကိးန့ၣ်မ့ၢ်ဝဲဒၣ်, ဖုသၣ်ဖၠူၣ်ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိမ့ၢ်စၢၣ်လၢအမ့ၢ်လဲၤန့ၣ်လီၤ. ဖုသၣ်ဖၠူၣ်ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိမ့ၢ်စၢၣ်လၢအမ့ၢ်လဲၤန့ၣ်လီၤ. သရၣ်ယၤဘးထိၣ်လိၣ်အတၢ်ကွဲးအပူၤပာ်ဖျါဝဲဒၣ်, ကိၣ်သၣ်ဖၠူၣ်ဒိးဘျၢထံဝံၤအလီၢ်ခံန့ၣ် ဟးထီၣ်လၢဒဝဲၢ် ဒ်သိးအကလဲၤဆူပှၤအိၣ်လၢကစၢၢ်ခိၣ်လိၤလိၤလၢဒဝဲၢ်မုၢ်ထီၣ်တခီန့ၣ်လီၤ. ပထံၣ်ဘၣ်လၢဖုသၣ်ဖၠူၣ်အိၣ်ဒီးတၢ်သူၣ်ဆူၣ်သးဆူၣ်ဒိၣ်မး, တၢ်သူၣ်အိၣ်သးအိၣ်နီၢ်နီၢ်လၢကတဲတၢ်သးခုကစီၣ်အဂ့ၢ်, ဒ်သိးဒီးပှၤကနၢ်ဟူဘၣ်ခရံာ်အဂ့ၢ် ဒီးကတူၢ်လိာ်ကစၢ်သးဘိယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်လီၤ. တၢ်လဲၤတၢ်က့ၤကီခဲဒိၣ်မးလီၤ. တညီတဘှါဘၣ်. တၢ်လီၢ်တနီၤ သဝီတဖျၢၣ်ဒီးတဖျၢၣ် ဘၣ်လဲၤဝဲယဲၢ်သီအကျဲန့ၣ်လီၤ. တၢ်လဲၤကီသနာ်က့န့ၣ် တၢ်သ့ၣ်တဖၣ်အံၤန့ၣ် တကဲထီၣ်ဝဲဒၣ်တၢ်နီၣ်တၢ်ဘျး လၢတၢ်မၤဘျၢထံခရံာ်ဖိမ့ၢ်စၢၣ်အပူၤဘၣ်. အတၢ်သးဆူၣ်, တၢ်သူၣ်ပိၢ်သးဝး, ဒီးတၢ်ဟ့ၣ်လီၤသးအံၤန့ၣ် ကဲထီၣ်ဝဲဒၣ်တၢ်ဆိၣ်ဂ့ၤအါမး လၢပှၤလၢအနၢ်ဟူဘၣ်ခရံာ်အဂ့ၢ်တဖၣ်အဂီၢ်န့ၣ်လီၤ. ဖုသၣ်ဖၠူၣ်သ့ၣ်ညါဝဲဒၣ်လီၤတံၢ်လီၤဆဲး လၢတၢ်မၤဘျၢထံခရံာ်ဖိမ့ၢ်စၢၣ် မ့ၢ်တၢ်မၤဖးဒိၣ်တမံၤ, ဒီးမၤဝဲ, လဲၤဝဲ, တဲဝဲခရံာ်အဂ့ၢ် တုၤအသးသမူလၢခံကတၢၢ်တစုန့ၣ်လီၤ. အဃိသတးဒီးပကထံၣ်ဘၣ် ခရံာ်ဖိလၢအဆိတဖၣ် အိၣ်လီၤမုၢ်ပြံပြါ အိၣ်ဆိးဝဲလၢဝ့ၢ်ပူၤ, ဖဲအိၣ်အလီၢ်တပူၤဂ့ၤတပူၤဂ့ၤန့ၣ် ဒုးအိၣ်ထီၣ်ဖိမၤအီၣ်မၤအီတၢ်, ပှၤဘါတၢ်ဂီၤတၢ်ဖီၣ်တဖၣ်အသိးအကျါ တဆီဘၣ်တဆီ အတၢ်အိၣ်မူလၢအတအိၣ်ဒီးတၢ်တၢထီၣ်တၢလီၤ တၢ်မၤသီၣ်မၤသဲ တၢ်မၤမုာ်မၤပှဲၤ အိၣ်မူဒၣ်ယိယိလၢတၢ်သူၣ်ခုသးခုဒ်ခရံာ်ဖိအသိးအံၤန့ၣ် ပာ်ဖျါထီၣ်ဝဲဒၣ် အတၢ်မ့ၢ်ခရံာ်ဖိနီၢ်နီၢ် လၢဖဲလၢအအိၣ်ဝဲဆိးဝဲအလီၢ်အပူၤန့ၣ်လီၤ. ဒ်ဖုသၣ်ဖၠူၣ်ဟံးဃာ်ဂၢၢ်ကျၢၤ တၢ်မၤဘျၢထံခရံာ်ဖိအမ့ၢ်စၢၣ်လၢအမ့ၢ်ဝဲဒၣ်လဲၤ, ဒီးကဲထီၣ်ဝဲဒၣ်တၢ်ဆိၣ်ဂ့ၤအသိးန့ၣ် အလီၢ်အိၣ်ဝဲဒၣ်လၢပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ် ပကဘၣ်လဲၤ တၢ်လၢပအိၣ်ပတၢ်အိၣ်မူအပူၤ, ဒ်သိးဒီးပှၤကထံၣ်သ့ၣ်ညါ ကစၢ်လၢအမ့ၢ်အတီတဂၤအံၤ ခီဖျိလၢပတၢ်အိၣ်မူအိၣ်ဂဲၤအပူၤအံၤန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိသကိးမ့ၢ်ဝဲဒၣ် ဖုသၣ်ဖၠူၣ်ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိမ့ၢ်စၢၣ် လၢအမ့ၢ် ဒုးကဲထီၣ်ပျဲၢ်ဘီၣ်န့ၣ်လီၤ. ဖုသၣ်ဘျုးဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission လၢအမ့ၢ်ဒုးကဲထီၣ်ပျဲၢ်ဘီၣ်န့ၣ်လီၤ. ကစၢ်ခရံာ်အတၢ်ကတိၤလၢအမ့ၢ် ဒုးကဲထီၣ်ပျဲၢ်ဘီၣ်, မ့ၢ်တၢ်ကတိၤလၢအဟ့ၣ်လီၤအကလုၢ်အိၣ်ဒီးတၢ်စိတၢ်ကမီၤ လၢတၢ်မၢလီၤဖးဒိၣ်အံၤအဂီၢ်န့ၣ်လီၤ. တၢ်ကတိၤအံၤတမ့ၢ်တၢ်နၢ်ပၢၢ်အီၤညီလၢအပျဲၢ်အဘီၣ်တဖၣ်ဘၣ်. လံာ်မးသဲအဆၢဒိၣ် 4 အဆၢဖိ 19, ကစၢ်ခရံာ်ဒုးကဲထီၣ်အပျဲၢ်အဘီၣ်ခီဖျိလၢ ကိးဝဲ ဒ်သိးဒီးကပိာ်အခံလီၤ. ပိာ်ယခံ, ဒီးယကပာ်သုလၢပှၤမၤညၣ်ပှၤကညီလီၤ. ကစၢ်ခရံာ်ရ့လိာ်အသးဒီးအပျဲၢ်အဘီၣ်ဘူးဘူးတံၢ်တံၢ် လၢတၢ်သးခုကစီၣ်အတၢ်မၤအပူၤ ဖဲန့ၣ်ပျဲၢ်ဘီၣ်တဖၣ်နၢ်ပၢၢ်ဝဲလီၤတံၢ်လီၤဆဲး တၢ်မ့ၢ်ပျဲၢ်ဘီၣ်န့ၣ်လီၤ. ကစၢ်ခရံာ်မၤယူၤသိၣ်လိအပျဲၢ်အဘီၣ်သၢနံၣ် ဝံၤက့ၤထီၣ်ဝဲဒၣ်ဆူမူခိၣ်ဒီးပာ်တ့ၢ်တၢ်မၤအံၤဆူအပျဲၢ်အဘီၣ်တဖၣ် ဒ်သိးဒီးကဒုးကဲထီၣ်ကစၢ်ခရံာ်အပျဲၢ်အဘီၣ်လၢအနီၢ်ကစၢ်ဒၣ်ဝဲန့ၣ်လီၤ. တၢ်ဒုးကဲထီၣ်ကစၢ်ခရံာ်အပျဲၢ်အဘီၣ်အံၤ တမ့ၢ်ထဲတၢ်မၤတမံၤဃိ ဆူပှၤကလုာ်အဂီၢ်ဘၣ်. မ့ၢ်တခီ ဆူပှၤကိးကလုာ်ဒဲးအဂီၢ်န့ၣ်လီၤ. မ့ၢ်လၢဟီၣ်ခိၣ်အံၤမ့ၢ်တၢ်န့ၢ်သါ လၢအတ့လီၤဝဲဒီးအုၣ်က့ၤခီၣ်က့ၤဝဲဒၣ်အဃိလီၤ. လၢတၢ်အံၤအဃိအပျဲၢ်အဘီၣ်တဖၣ် အိၣ်ဒီးမူဒါ လၢကဆှၢပှၤဟီၣ်ခိၣ်ဖိကိးဂၤဆူခရံာ်အအိၣ်န့ၣ်လီၤ. ကစၢ်ခရံာ်အပျဲၢ်အဘီၣ်တဖၣ်မၤတၢ်လၢခရံာ်အဂီၢ်, ဒီးခရံာ်အစိကမီၤအပူၤဒီးလီၣ်ဖျါထီၣ်ဝဲဒၣ်ခရံာ်အတၢ်မၤလၢအဝဲသ့ၣ်တဖၣ်အပူၤန့ၣ်လီၤ. ဖုသၣ်ဘျုး မ့ၢ်ခရံာ်ပျဲၢ်ဘီၣ်နီၢ်နီၢ် လၢအတၢ်ဖံးတၢ်မၤခဲလၢာ်အပူၤလီၤ. အတၢ်ဂံၢ်စၢ်ဘါစၢ်အဒိၣ်ကတၢၢ်လၢအဂီၢ်လၢအမ့ၢ်ဝဲဒၣ် တၢ်သူၣ်အၢသးသီ အံၤမၤနၢၤဝဲဒၣ်လၢခရံာ်အဃိန့ၣ်လီၤ. မ့ၢ်နီၢ်ကီၢ်ခရံာ်ပျဲၢ်ဘီၣ်တဂၤတုၤဒၣ်လဲာ် သရၣ်ဝံတူၢ်ကွဲးဖျါဝဲအဂ့ၢ်လၢ ပှၤလၢအအဲၣ်တၢ်မၤအဂ့ၢ်အံၤအါန့ၢ်ကိၣ်သၣ်ဘျုးန့ၣ် တအိၣ်နီတဂၤဘၣ်. တၢ်စံၣ်တဲၤတဲလီၤကစၢ်ခရံာ် ဒီးတၢ်ဒိးသံအသးအဂ့ၢ်န့ၣ် ကိၣ်သၣ်ဘျုးပာ်ကဲဝဲလၢအမ့ၢ်တၢ်မၤအဒိၣ်ကတၢၢ်န့ၣ်လီၤ. တမဲာ်ဆှးဘၣ်လၢခရံာ်အတၢ်သးခုကစီၣ်ဘၣ်. ဖုသၣ်ဘျုးကဲထီၣ်ခရံာ်ပျဲၢ်ဘီၣ်တံၢ်နီၢ်တဂၤလၢအဝဲဒၣ်အတၢ်အိၣ်မူ, အတၢ်ဖံးတၢ်မၤ, ဒီးအတၢ်ပိာ်ခရံာ်အခံန့ၣ်လီၤ. ဒ်အကဲထီၣ်ခရံာ်ပျဲၢ်ဘီၣ်အဂ့ၤတဂၤအသိး ကျဲးစၢးဝဲဒၣ် လၢပှၤလၢအတဲဝဲလၢတၢ်သးခုကစီၣ်အဂ့ၢ်တဖၣ် ကကဲထီၣ်စ့ၢ်ကီးခရံာ်အပျဲၢ်အဘီၣ်တံၢ်နီၢ်လၢအဝဲဒၣ် အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. လၢတၢ်အံၤအဃိ အဝဲဂုာ်ကျဲးစၢးဝဲအိၣ်မူပာ်ဖျါဝဲ ခရံာ်လၢအတၢ်အိၣ်မူအိၣ်ဂဲၤအပူၤ, ခရံာ်အတၢ်သးခုကစီၣ်အဂီၢ်ဂဲၤလိာ်ဝဲနီၢ်နီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ် ဖုသၣ်ဘျုးအနီၢ်ကစၢ်ဒၣ်ဝဲ မ့ၢ်ပျဲၢ်ဘီၣ်တဂၤ လၢအအိၣ်မူထွဲပာ်ဖျါထီၣ်ဝဲဒၣ် အတၢ်မ့ၢ်ပျဲၢ်ဘီၣ်တံၢ်နီၢ်လၢအဝဲဒၣ်အတၢ်အိၣ်မူအပူၤန့ၣ်လီၤ. တဘျီဖဲလၢအဝဲဒၣ်လဲၤပိာ်သရၣ်တဂၤအခံဆူမီၣ်လမၠဲၣ် ပှၢ်လၢ်ကျါအပူၤန့ၣ် တုၤဒၣ်လဲာ်ကလီၤဘျၢကွံာ်ဝဲဒၣ်လၢထံအပူၤ, ထံကျါလၢထံကျိပူၤ, ဒီးကလီၤအုၣ်သံဝဲလီၤ. ဖဲန့ၣ်န့ၣ် တဃ့ဝဲဒၣ်ကစၢ်ယွၤ ဒ်သိးဒီးကမၤစၢၤအီၤဘၣ်. အခိၣ်တလိၣ်န့ၣ်တဲဝဲဒၣ်လၢ အခိၣ်တလိၣ်န့ၣ်တဲဝဲဒၣ်လၢ ယကလီၤအုၣ်သံဒီးတဟီဘၣ်တရၤလၢပှၤကညီလၢၤဘၣ်. ယကလီၤအုၣ်သံဒီးတဟီဘၣ်တရၤလၢပှၤကညီလၢၤဘၣ်. ပာ်ဖျါဝဲဒၣ် အတၢ်ပာ်အသးလၢခရံာ်အပျဲၢ်အဘီၣ်တဂၤ, လၢအတၢ်မ့ၢ်ခရံာ်အပျဲၢ်အဘီၣ်တဂၤ, ဒ်န့ၣ်အသိးလၢအတၢ်တဲပှၤလၢခရံာ်အဂ့ၢ်စ့ၢ်ကီး, ဒုးကဲထီၣ်ဝဲဒၣ်ခရံာ်ပျဲၢ်ဘီၣ်အကျါပှၤတဂၤန့ၣ်စံးဝဲဒၣ်, တၢ်တမိၢ်ဘါသးသးလၢ အိၣ်ခဲအပူၤတဖၣ်လၢၤဘၣ်. တၢ်မိၢ်ဘါက့ၤသးသးလၢ ယွၤအထူအယိာ်အမ့ၢ်အတီတဂၤအံၤန့ၣ်လီၤ. အဃိသတးဒီးတၢ်ဝဲန့ၣ်မ့ၢ်ဝဲဒၣ် တၢ်အဆၢလၢဖုသၣ်ဘျုးအတၢ်ကျဲးစၢးလၢတၢ်မၤဘျၢထံခရံာ်ဖိအ mission လၢအဒုးကဲထီၣ်ဝဲဒၣ်ပျဲၢ်ဘီၣ်တံၢ်နီၢ် လၢအဝဲဒၣ်အတၢ်ဖံးတၢ်မၤအပူၤ, အနီၢ်ကစၢ်ဒၣ်ဝဲစ့ၢ်ကီးကဲထီၣ်ဝဲဒၣ်ပျဲၢ်ဘီၣ်တံၢ်နီၢ်အသိးန့ၣ် လၢအတၢ်ကွဲက့ၤခရံာ်ဖိသ့ၣ်တဖၣ်စ့ၢ်ကီး ဒ်သိးဒီးကကဲထီၣ်ဝဲဒၣ်ပျဲၢ်ဘီၣ်တံၢ်နီၢ် လၢအဝဲဒၣ်အတၢ်ဖံးတၢ်မၤအပူၤန့ၣ် မ့ၢ်တၢ်အကါဒိၣ်ကတၢၢ်လၢအဝဲဒၣ်အတၢ်အိၣ်မူအပူၤန့ၣ်လီၤ. တၢ်ဂ့ၢ်သၢမံၤတမံၤ လၢပကမၤလိသကိးန့ၣ်မ့ၢ်ဝဲဒၣ် ဖုသၣ်ဘျုးဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission လၢအမ့ၢ် တၢ်ဒိးစူၢ်ဒိးဘျၢထံန့ၣ်လီၤ. ဖုသၣ်ဘျုးဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission လၢအမ့ၢ် တၢ်ဒိးစူၢ်ဒိးဘျၢထံန့ၣ်လီၤ. တၢ်ဒိးစူၢ်ဒိးဘျၢ မ့ၢ်တၢ်ပနီၣ်တမံၤလၢတၢ်ဆီတလဲပသးဆူ တၢ်ဆီတလဲပတၢ်အိၣ်မူ တၢ်ပာ်ဖှိၣ်လိာ်က့ၤပသးဒီးခရံာ်, ကဲထီၣ်ပှၤလၢအဘၣ်ထွဲဒီးခရံာ်အနီၢ်ခိတၢ်အိၣ်ဖှိၣ် န့ၣ်လီၤ. 1 ကရံၣ်သူး အဆၢဒိၣ် 12 အဆၢဖိ 13 စံးဝဲဒၣ်, အဂ့ၢ်ဒ်အံၤ, ပဝဲဒၣ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီပဒိးဘျၢပသးခဲလၢာ်ဆူ နီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်လီၤ. တၢ်အံၤမ့ၢ်သူၣ်ဂ့ၤသးကျိၤအတၢ်ဆီတလဲအသး, ပထံၣ်အီၤတသ့ဘၣ်, ပထီဒါက့ၤအီၤတသ့ဘၣ်ဒီး လီၤမၢ်တသ့စ့ၢ်ကီးဘၣ်န့ၣ်လီၤ. မ့ၢ်စ့ၢ်ကီးတၢ်အၢၣ်လီၤလၢ ကလဲၤတၢ်လၢတၢ်အိၣ်မူအသီ ဒ်ပှၤအသီတဂၤအသိး လၢတၢ်ခဲလၢာ်အပူၤန့ၣ်လီၤ. တၢ်ဒိးဘျၢအံၤပာ်ဖျါဝဲဒၣ်ပှၤစူၢ်က့ၤနာ်က့ၤတၢ်တဂၤ မ့ၢ်တၢ်တမံၤဃီဒီးခရံာ်, သံဃုာ်ဒီးခရံာ်လၢတၢ်ဘၣ်တၢ်ဘျၢလီၤအီၤလၢထံကျါ ဒီးဂၤညါ, ဒီးဂဲၤဆၢထၢၣ်သမူဃုာ်ဒီးခရံာ် လၢဘၣ်တၢ်ထုးထီၣ်က့ၤအီၤလၢထံကျါ, ဒီးကဲထီၣ်ဝဲဒၣ်ယွၤအဟံၣ်ဖိဃီဖိ ခီဖျိလၢဘၣ်တၢ်စၢဃာ်အီၤဒီးခရံာ်န့ၣ်လီၤ. ဖဲပစူၢ်က့ၤနာ်က့ၤခရံာ်, ဒီးပတူၢ်လိာ်ကစၢ်သးဘိယ့ၣ်ၡူးခရံာ်ဒ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်, ပဒိးစူၢ်ဒိးဘျၢပသးလၢထံလီၤ. မ့ၢ်စ့ၢ်ကီးထဲတဘျီလၢပတၢ်အိၣ်မူအပူၤန့ၣ်လီၤ. တၢ်အံၤပာ်ဖျါခရံာ်ဖိတဂၤအတၢ်မ့ၢ် တၢ်တမံၤဃီစ့ၢ်ကီးလၢခရံာ်အပူၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ် လၢပနာ်အီၤတဂၤစ့ၢ်ကီး မၤယုာ်ပှၤလၢလုၢ်လၢ်စီဆှံအံၤတမံၤစ့ၢ်ကီးန့ၣ်လီၤ. ဖုသၣ်ဖၠူၣ်စ့ၢ်ကီးပာ်ဖျါထီၣ်အသး ဒ်မ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိး, ခီဖျိလၢဒိးစူၢ်ဒိးဘျၢအသးလၢထံန့ၣ်လီၤ. ဒ်တၢ်ကွဲးပာ်ဖျါဝဲအသိး အဝဲဃ့ဒိးဘျၢထံတဘျုးဘျီ, ဘၣ်ဆၣ်ဒီးခီဖျိလၢသရၣ်သမါတဖၣ်တနာ်န့ၢ်အီၤ နာ်န့ၢ်အီၤတသ့ဒံးဘၣ်လၢအသူၣ်အသးတလဲလိာ်အသးဘၣ်အဃိသတးဒီးန့ၣ်, အဝဲဒၣ်န့ၣ် တဘၣ်တၢ်ဟ့ၣ်ခွဲးဟ့ၣ်ယာ်အီၤလၢကဘျၢထံဒံးဘၣ်. ဘၣ်ဆၣ်ဒီးလၢခံသရၣ်ဘိးတမါအလံာ်ကွဲးနီၣ်တၢ်အပူၤလၢလါမ့ၤ 16 သီ 1828 နံၣ်န့ၣ် စံးဝဲလၢ အဒိးဘျၢအသးဒ်အံၤ, လၢဂီၤခီဂီၤဂီၤန့ၣ် ယဒိးဘျၢကိၣ်သၣ်ဘၠူၣ် ပှၤကညီခရံာ်အပျဲၢ်အဘီၣ်တဂၤ လၢအဟဲပိာ်ယခံလၢမီၣ်လမၠဲၣ်န့ၣ်လီၤ. လၢတၢ်န့ၣ်အဃိပထံၣ်ဘၣ် ဖုသၣ်ဘၠူၣ်အနီၢ်ကစၢ်ဒၣ်ဝဲ လၢအတၢ်ကဲထီၣ်ခရံာ်အပျဲၢ်အဘီၣ်အဂီၢ်န့ၣ် အဝဲဒၣ်န့ၣ်ဟံးန့ၢ်ဝဲဒၣ် တၢ်ဒိးစူၢ်ဒိးဘျၢ ဒီးဟ့ၣ်ခီဟ့ၣ်နီၤဝဲဆူ ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ်လီၤ. တၢ်အံၤမ့ၢ်တၢ်မၤဘျၢထံခရံာ်ဖိ mission လၢဖုသၣ်ဘၠူၣ်ဟံးဃာ်ဝဲ ဂၢၢ်ဂၢၢ်ကျၢၤကျၢၤ ဒ်အမ့ၢ်ခရံာ်ဖိတဂၤအသိး, ဒ်န့ၣ်အသိးအလီၢ်အိၣ်ဝဲလၢသပှၢ်ကတၢၢ်လၢ ပကပာ်လုၢ်ပာ်ပှ့ၤလုၢ်လၢ်စီဆှံအံၤဒီးသိၣ်လိနဲၣ်ယုၤ ဟံးစုနဲၣ်ကျဲ ဖိစိၤလံၤစိၤ မ့ၢ်တၢ်အကါဒိၣ်န့ၣ်လီၤ. တၢ်ဂ့ၢ်သၢမံၤတမံၤ, တၢ်ဂ့ၢ်လွံၢ်မံၤတမံၤလၢပကမၤလိသကိးန့ၣ်မ့ၢ်ဝဲဒၣ် ဖုသၣ်ဘၠူၣ်ဟံးဃာ်ဂၢၢ်ကျၢၤ တၢ်မၤဘျၢထံခရံာ်ဖိ mission လၢအမ့ၢ်ဝဲဒၣ် သိၣ်လိသီလိအီၤန့ၣ်လီၤ. သိၣ်လိသီလိအီၤန့ၣ်လီၤ. ဖုသၣ်ဘၠူၣ်ပာ်လုၢ်ပာ်ပှ့ၤဝဲဒၣ်တၢ်သိၣ်လိသီလိထူကလုၢ်ယွၤကထါ ဒ်အမၤလိန့ၢ်ဘၣ်ဝဲလၢ missionary သရၣ်တဖၣ်အအိၣ်, ဒီးသိၣ်လိစ့ၢ်ကီးဝဲဒၣ် ဆူပှၤလၢအစူၢ်က့ၤနာ်က့ၤတၢ်, ဒီးပှၤလၢစူၢ်က့ၤနာ်က့ၤတၢ်သီသံၣ်ဘှဲသ့ၣ်တဖၣ်အအိၣ်န့ၣ်လီၤ. တၢ်သိၣ်လိထူကလုၢ်ယွၤကထါအံၤန့ၣ် မ့ၢ်တၢ်အကါဒိၣ်နီၢ်မးလၢတၢ်ကဲထီၣ်ခရံာ်ပျဲၢ်ဘီၣ်တဂၤအဂီၢ်စ့ၢ်ကီးန့ၣ်လီၤ. တၢ်ဒိးဘျၢထံထဲတဘျီသနာ်က့န့ၣ် တၢ်သိၣ်လိသီလိအကတၢၢ်တအိၣ်ဘၣ်. လံာ်စီဆှံအသီပူၤပထံၣ်ဘၣ်တၢ်သိၣ်လိသီလိ အိၣ်ဖျဲၣ်တချုးတၢ်ဒိးဘျၢထံ, ဒီးတၢ်ဒိးဘျၢထံဝံၤစ့ၢ်ကီး တၢ်သိၣ်လိသီလိပိာ်ထွဲထီၣ်အခံန့ၣ်လီၤ. ကစၢ်သးဘိယ့ၣ်ၡူးခရံာ်စံးဘၣ်ပှၤယူဒၤဖိ, ဖဲယိၤဟၣ်အဆၢဒိၣ် 8 အဆၢဖိ 31 တုၤလၢ 32 န့ၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိ လၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤ, ဒီးသုမ့ၢ်ယပျဲၢ်ယဘီၣ်နီၢ်နီၢ်အသံးလီၤ. ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီကမၤထူၣ်ဖျဲးသုလီၤ. ကစၢ်ခရံာ်အိၣ်ဒီးအတၢ်သိၣ်လိသီလိ ဖဲအက့ၤထီၣ်ဆူအပၢ်အိၣ်ဝံၤ ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 13 န့ၣ်, မ့မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် တုၤအဟဲဝဲဒီးကဆှၢသုဆူတၢ်မ့ၢ်တၢ်တီခဲလၢာ်အပူၤလီၤ. တၢ်အိၣ်ဖှိၣ်လၢအဆိ ဘၣ်တၢ်သိၣ်လိသီလိအီၤ ဖဲလံာ်မၤတၢ်အဆၢဒိၣ် 2 အဆၢဖိ 42, ကလီးစဲအဆၢဒိၣ် 1 အဆၢဖိ 28, အ့းဖ့းစူးအဆၢဒိၣ် 4 အဆၢဖိ 13 အပူၤန့ၣ် အိၣ်ဝဲဒၣ်ဒီးတၢ်သိၣ်လိသီလိလၢ တၢ်အိၣ်ဖှိၣ်အဆိသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိး ကစၢ်သးဘိယ့ၣ်ၡူးခရံာ်အတၢ်မၢလီၤဖးဒိၣ်အပူၤစ့ၢ်ကီးန့ၣ် ကစၢ်ခရံာ်သိၣ်လိပှၤတၢ်ဂ့ၢ်အကါဒိၣ်ခံမံၤစ့ၢ်ကီးန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ် ကစၢ်ခရံာ်အပျဲၢ်အဘီၣ်ကိးဂၤ ကဘၣ်အိၣ်ဒီးတၢ်သိၣ်လိသီလိဒ်ကစၢ်ခရံာ်တဲဝဲအသိးန့ၣ်လီၤ. ကဘၣ်မ့ၢ်တၢ်မ့ၢ်တၢ်တီဒ်ကစၢ်ခရံာ်စံးတ့ၢ်ဝဲအသိး အတၢ်သိၣ်လိ ဒ်အမ့ၢ်တၢ်ဒဲးဘး, တၢ်သံ, တၢ်စံၣ်ညီၣ်ဒီးလရာ်, ဒ်န့ၣ်အသိးလၢအဂၤတခီ ဒ်အမ့ၢ်တၢ်ပျၢ်တၢ်, တၢ်အဲၣ်မူခိၣ်, ဘီမုၢ်ဒီးတၢ်မူလီၤထူလီၤယိာ်န့ၣ်လီၤ. ခံမံၤတမံၤ, ကစၢ်ခရံာ်အတၢ်သိၣ်လိသီလိ ကြၢးလၢဘၣ်တၢ်ပာ်အီၤဒ်အမ့ၢ်တၢ်မၤလိာ်န့ၣ်လီၤ. ကစၢ်ခရံာ်အပျဲၢ်အဘီၣ်တဖၣ် ကဘၣ်ဟ့ၣ်ခီဟ့ၣ်နီၤဝဲတဆီဘၣ်တဆီ ဒ်ခရံာ်အတၢ်မၤလိာ်အသိးန့ၣ်လီၤ. ဖုသးပူၤအနီၢ်ကစၢ်ဒၣ်ဝဲ ပထံၣ်လၢအဟံးဃာ်ဂၢၢ်ကျၢၤဝဲလီၤတံၢ်လီၤဆဲးလၢတၢ်ဂ့ၢ်တမံၤအံၤန့ၣ်လီၤ. အဝဲအနီၢ်ကစၢ်ဒၣ်ဝဲ မၤဝဲသိၣ်လိဝဲတၢ်မ့ၢ်တၢ်တီအံၤဝံၤ ဟ့ၣ်ခီဟ့ၣ်နီၤသိၣ်လိသီလိတၢ်မ့ၢ်တၢ်တီအံၤစ့ၢ်ကီးန့ၣ်လီၤ. တၢ်အဆၢလၢပထံၣ်ဘၣ်အီၤခီဖျိလၢ ပဝဲပှၤကညီကလုာ်အတၢ်ဖံးတၢ်မၤအပူၤအံၤန့ၣ် ဖျါဝဲဒၣ်ဖဲ 1828 နံၣ်, ဖုသးပူၤဘျၢထံဝံၤ 17 နံၣ်အတီၢ်ပူၤ, 1845 နံၣ်, ပဝဲပှၤကညီကလုာ်အံၤန့ၣ် ပအိၣ်ဝဲဒၣ်ဒီးလံာ်စီဆှံကၠိ, တၢ်အံၤပာ်ဖျါထီၣ်ဝဲဒၣ်တၢ်သိၣ်လိသီလိယွၤအကလုၢ်ကထါမ့ၢ်တၢ်အကါဒိၣ် လၢတၢ်ကဲထီၣ်ခရံာ်ပျဲၢ်ဘီၣ်နီၢ်နီၢ်န့ၣ်လီၤ. ဖဲ 2020 နံၣ်အံၤန့ၣ် ပဝဲပှၤကညီဘျၢထံ ယွၤဂ့ၢ်ပီညါဖၠၣ်စိမိၤအံၤ ပမၤဘၣ် 175 နံၣ် Jubilee လီၤဘီလီၤမုၢ် ခီဖျိလၢယွၤအတၢ်ဆိၣ်ဂ့ၤ မိၢ်ကၠိစီဆှံဒီးခိၣ်နၢ်တစိၤဘၣ်တစိၤ အတၢ်ဂုာ်ကျဲးစၢးအဃိန့ၣ်လီၤ. တၢ်ကတိၤလၢခံ, လံာ်ယၤကိာ်သိၣ်လိပှၤဖဲယၤကိာ်အဆၢဒိၣ် 2 အဆၢဖိ 26 အံၤန့ၣ်, အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိး, တၢ်နာ်တအိၣ်ဘၣ်ဒီးတၢ်မၤတဖၣ်မ့ၢ်တၢ်သံစ့ၢ်ကီး ဒ်န့ၣ်အသိးလီၤ. ပတဲလၢပနာ်ကစၢ်ခရံာ်, ဘၣ်ဆၣ်တၢ်မၤမ့ၢ်တပိာ်ထွဲဘၣ်ဒီး ပမ့ၢ်ဒၣ်မံၤခရံာ်ဖိတဖၣ်လီၤ. လၢတၢ်မၤအဂီၢ်အလီၢ်အိၣ်ဝဲ လၢပကြၢးကွၢ်လိ ဖုသးပူၤအတၢ်ဂုာ်ကျဲးစၢး လၢပဝဲပှၤကညီဒီကလုာ်အဂီၢ်, ဒ်သိးဒီးကကဲထီၣ်ခရံာ်ဖိတံၢ်နီၢ် လၢအမၤသကိးတၢ်လၢယွၤအဘီအမုၢ်တၢ်သးခုကစီၣ်အပူၤန့ၣ်လီၤ. တၢ်မၤဘျၢထံခရံာ်ဖိအမ့ၢ်ၡၢၣ်လၢအမ့ၢ်ဝဲဒၣ်တၢ်မၢလီၤဖးဒိၣ်အံၤ, မ်ကမ့ၢ် ပတၢ်န့ၢ်သါအလုၢ်ဒိၣ်ပှ့ၤဒိၣ်ကတၢၢ်, ဒီးဟံးဃာ်ဂၢၢ်ကျၢၤအိၣ်မူထွဲမၤထွဲ လၢပဝဲဘျၢထံခရံာ်ဖိအတၢ်အိၣ်မူကိးဂၤဒဲးန့ၣ်တက့ၢ်. မ်ပကမ့ၢ်ဘျၢထံခရံာ်ဖိလၢ သူၣ်ဆူၣ်သးဂဲၤလၢယွၤအတၢ်မၤအပူၤ, ဒီးစံးသကိး, တၢ်ဖံးတၢ်မၤအလီၢ်ဘၣ်ယၤ မ့ၢ်အိၣ်တမံၤမံၤန့ၣ်, ဟ့ၣ်သးကညီၤဒီးဒုးမၤယၤတစိၤယၤအံၤတက့ၢ်. မ့ၢ်စံးတကြၢးယမၤနတၢ်, ယသးကအုးဒိၣ်မး, မ့ၢ်ဝံသးစူၤဒီးဒုးမၤယၤ, ယဘၣ်နဘျုးဒိၣ်မး. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.